နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိလၢ Facebook သ့ၣ်တဖၣ် ကိးဒံကိးဂၤ, တံၤဖိသကိးဖိသ့ၣ် တၢ်ဂီၤလၢသုထံၣ်အီၤတဘ့ၣ်အံၤန့ၣ် အကဲဝဲဒၣ်ပှၤမူၤကျီၢ်ဝံၤဘျီန့ၣ် လံာ်မဲာ်ဖျၢၣ်လၢကွဲးလီၤဃာ်န့ၣ် လၢယိၤကျိာ်န့ၣ် တဲဝဲ ศูนย์บำบัดผู้ติดเหล้า တဲဝဲဒၣ်လၢ center လၢပှၤလဲၤကိးသံးအလီၢ်န့ၣ်လီၤ. ကဲ, တၢ်ဂ့ၢ်တၢ်ကျိၤန့ၣ် ဘၣ်မတၤဒ်လဲၣ်, ပှၤဘၣ်လဲၤမူၤကျီၢ်လၢတၢ်လဲၤကိးသံးအလီၢ်န့ၣ် ဖဲအပူၤကွံာ်လါထီၣ် 13 သီနီၤ တၢ်တနံၣ်ညါအံၤန့ၣ် အဝဲလိၤလီၤဝဲဒၣ်အသးဒီးယိၤကိးဝဲဒၣ် วันพืชมงคล နီၤ တၢ်လၢ วันพืชมงคล န့ၣ်ဒီး ယိၤကီၢ်တၢ်လုၢ်တၢ်လၢ်လီၢ်လံၤဖးယံာ်ဖးထီလံတခါ လၢဘၣ်တၢ်စိာ်မူစိာ်ဂဲၤဝဲဒၣ် နီၤ တချုးလၢတၢ်သူၣ်လီၤဖျးလီၤတၢ်လၢတၢ်စူၤခါဘၣ်န့ၣ် နီၤ အိၣ်ဒီးတၢ်ရဲၣ်တၢ်ကျဲၤတခါ ပတီၢ်လၢကၠီၤလိၣ်ကၠီၤပၤလဲၤမၤဝဲဒၣ် နီၤ ပှၤကဃုထၢဝဲဒၣ်ကျီၢ် နီၤ တနီၤနီၤကကိးလၢဂီၤဖံး တနီၤနီၤကကိးလၢနွါ ကွၢ်လၢသုကကိးန့ၣ် ဝဲဒၣ်ပကိးလၢကျီၢ် အဃိသတးဒီးန့ၣ်ဒီး အိၣ်ဒီးတၢ်လုၢ်တၢ်လၢ်တခါလၢဘၣ်တၢ်ဒုးအီၣ်ဝဲဒၣ်ကျီၢ်သ့ၣ်တဖၣ်န့ၣ် လၢတၢ်အီၣ်တၢ်အီ နီၤ ပှၤကလဲၤပာ်လီၤန့ၢ်ဝဲဒၣ်ကျီၢ်တၢ်အီၣ်န့ၣ် တဘျုးမျိုးညါ အိၣ်ဝဲဒၣ်ပဲသ့ၣ်တဖၣ် အိၣ်ဝဲဒၣ်ဒီးထံ အိၣ်ဝဲဒၣ်ဒီးနီၣ် အိၣ်ဝဲဒၣ်ဒီးသံးသ့ၣ်တဖၣ် ကဲ တဲလၢတုၤလၢသံးဘျီလံ ဆိနၤသု စးထီၣ်အီၣ်ဘၣ်လံကျီၢ်ဒုး ပှၤလဲၤမူၤအီၤဖဲန့ၣ်န့ၣ် တၢ်တနံၣ်ညါအံၤန့ၣ် အဝဲဒၣ် ကျီၢ်န့ၣ်ဒီး အဝဲအီၣ်ကဒီးဝဲဒၣ်သံးန့ၣ်လီၤ. တဲဝဲဒၣ်ကကန့ၣ် အဃိသတးဒီးန့ၣ် တၢ်လၢသံးန့ၣ်ဒီး အဝဲတၢ်ထိၣ်တၢ်ဒွးန့ၣ် ဟဲထီၣ်ဝဲဒၣ်ကကအံၤ တဲဝဲဒၣ်လၢ การคมนาคมสะดวกขึ้น การค้าขายกับต่างประเทศดีขึ้น ทำให้เศรษฐกิจรุ่งเรือง တဲဝဲဒၣ်လၢတၢ် စံၣ်ထီၣ်စံၣ်လီၤန့ၣ် ဘျ့ဘျ့ဆှီဆှီ တၢ်မၤလဲၤမၤကၤသ့ၣ်တဖၣ်န့ၣ်ဒီး ဂ့ၤထီၣ် မုၢ်ကျိၤဝဲၤကွာ်သ့ၣ်တဖၣ်န့ၣ်ဒီးဂ့ၤထီၣ် ဒီးထံဖိနိဖိမဒုမတၤသ့ၣ်တဖၣ်န့ၣ် ကအိၣ်ဝဲဒၣ်အဂ့ၤဖဲအကြၢးန့ၣ်လီၤ. တၢ်တနံၣ်ညါအံၤ ကဲ အဃိသတးဒီးန့ၣ် တနံၣ်ညါအံၤ လၢယိၤနံၣ်န့ၣ်ဒီး 2569 မ့မ့ၢ်လၢပှၤခရံာ်ဖိအနံၣ်ဃီန့ၣ်ဒီး တကထိ အဝံသးစူၤ 2026 က့ၤကွၢ်ကဒါက့ၤလၢအပူၤကွံာ် 5 နံၣ်စးထီၣ်လၢ 2021 န့ၣ် 2021 န့ၣ် ကျီၢ်န့ၣ်ဒီး အအီၣ်ဝဲဒၣ် အီၣ်ဝံသးစူၤ တမ့ၢ်အီၣ်ထဲသံးတမျိုးဘၣ်, အအီၣ်တၢ်တဘျုးမျိုး ဘၣ်ဆၣ်နာ်က့ဒီး လၢအီၣ်တၢ်အါမျိုးအကျါ အီၣ်ဃုာ်ဒီးသံး, ကဲစးထီၣ်လၢ 2021, 2022, 2023, 24, 25 န့ၣ် တၢ်ပူၤအဝံသးစူၤ 22, ခံ သၢ လွံၢ် ယဲၢ် ဃု စးထီၣ်လၢ 2022 တုၤဝဲဒၣ်လၢ 2026 တၢ်တနံၣ်ညါအံၤန့ၣ် တၢ်လၢကျီၢ်အီၣ်ဝဲဒၣ်ကိးမျိုးဒဲးအကျါန့ၣ် မ့ၢ်ဝဲဒၣ်သံးန့ၣ်လီၤ. 2022 န့ၣ် အီၣ်ဝဲဒၣ်ပဲ အီၣ်ဝဲဒၣ်ထံ အီၣ်ဝဲဒၣ်နီၣ် အီၣ်ဝဲဒၣ်သံး, 2023 န့ၣ် အီၣ်ဝဲဒၣ်နီၣ် အီၣ်ဝဲဒၣ်သံးခံမျိုးလီၤ. 2024 န့ၣ် အီၣ်ဝဲဒၣ်ထံ အီၣ်ဝဲဒၣ်နီၣ် အီၣ်ဝဲဒၣ်သံး, 2025 န့ၣ် အီၣ်ဝဲဒၣ်ထံ အီၣ်ဝဲဒၣ်နီၣ် အီၣ်ဝဲဒၣ်သံး, တၢ်တနံၣ်ညါအံၤန့ၣ် 2026 အီၣ်ကိးမျိုးဒဲးလီၤ, အီၣ်လွံၢ်မျိုးလၢာ်လီၤ, အီၣ်ဝဲဒၣ်ပဲ အီၣ်ဝဲဒၣ်ထံ အီၣ်ဝဲဒၣ်နီၣ် အီၣ်ဝဲဒၣ်သံးန့ၣ်လီၤ. အဃိသတးဒီးန့ၣ် ပှၤထုးထီၣ်ဝဲဒၣ်တၢ်ဂီၤတဘ့ၣ်အံၤန့ၣ် အဲၣ်ဒိးစံးဝဲဒၣ် ကျီၢ်ဖါဧၢ, လၢ 22 ဒီးနအီသံး, 23 ဒီးနအီသံး, 24 ဒီးနအီသံး, 25 နအီသံး, 26 ဒီးနအီသံး, အဃိသတးဒီးန့ၣ် နၤဒုး နကွဲသံးလံ တဲဝဲဒၣ်, နကွဲသံးလံ တဲဝဲ, လဲၤကိးကွံာ်နသံးန့ၣ် မူၤထီၣ်ဝဲဒၣ်ကျီၢ်, လဲၤကိးဝဲဒၣ်သံးသွးကလးသုဘၣ်, ပှၤကညီမ့ၢ်ဟူးလီၤတၢ်ခါအံၤ တၢ်လီၤနံၤဘၣ်ယၤ, အဝဲန့ၣ်ဒီးတဲဂ့ၤတံၤဖိသကိးဖိသ့ၣ်တဖၣ်, လၢယိၤန့ၣ်အိၣ်ဒီးတၢ်လုၢ်တၢ်လၢ်လီၢ်လံၤတခါ, တချုးလၢတၢ်သူၣ်လီၤဖျးလီၤဘၣ်, ကိးဝဲဒၣ်လၢ holiday အပတီၢ်နီၢ်ဆိ, ယိၤကိးဒၣ်လၢ วันพืชมงคล မ့မ့ၢ်တနံၣ်ညါဒီးလိၤလီၤဝဲဒၣ်အသးဒီး လါထီၣ် 13 သီန့ၣ်, အဃိသတးဒီးန့ၣ်ဒီး ကျီၢ်အီၣ်ဝဲဒၣ်သံးဘုးတၢ်လီၤဝဲဒၣ်သး 5 နံၣ်န့ၣ်လီၤ. အဃိန့ၣ် မၤလီၤနံၤဝဲဒၣ်တၢ်တဲဝဲကျီၢ်ဧၢ, လဲၤကိးကွံာ်နသံးန့ၣ် နကွဲသံးလံ တဲဝဲဒၣ်, ထဲအံၤလီၤ တၢ်ဘျုး.